နၤလၢအဂ့ၤ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးနီၤ, တနၤညါအံၤ ယကတဲလီၤဘၣ်ထွဲက့ၤတၢ်ကစီၣ်ဖဲယတဲလီၤမဟါတနံၤခါနီၤ, လၢပှၤဖီၣ်ဝဲဒၣ်ပှၤတီခိၣ်ရိၣ်မဲနီၤ, လၢတၢ်လဲၤပာ်ဖျါထီၣ်သးသၢဂၤနီၤ, လၢကညီကီၢ်စဲၣ်အပူၤနီၤ, လၢတၢ်လီၢ်သုးက့တၢ သုးက့သၢ သုးက့ယဲၢ်နီၤ, ဒ်သိးဒီးယပာ်ဖျါထီၣ်အသိးနီၤ, တၢ်တဘျီန့ၣ်ဒီး ယတဲပှၤဖီၣ်ဝဲဒၣ်သၢဂၤနီၤ, မ့ၢ်ပကဘၣ်မၤစၢၤဃုကျဲအသုဝဲသ့ၣ်တဖၣ်ဒ်လဲၣ်အဂ့ၢ်န့ၣ်လီၤ. နီၤ တၢ်တနံၤန့ၣ်ဒီးတဲလီၤဝံၤဒီး post လီၤလၢ video ပူၤ တၢ်တၢ်ဖိဒီး တၢ်ကစီၣ်လၢ KIC ကညီအတၢ်ကစီၣ်ဝဲၤလီၢ်ခိၣ်သ့ၣ် ပာ်ဖျါထီၣ်ဝဲ ပှၤပျၢ်ကွံာ်ဝဲဒၣ်လံတဲဝဲဒၣ်နီၤ, အဃိသတး ဒ်သိးယတဲန့ၣ်လီၤနီၤ, ယတၢ်ကစီၣ်န့ၣ် အဝဲဒၣ်ယလူၤပှၤခံတချုးဘၣ်နီၤ, ခီဖျိလၢယတၢ်ဖံးတၢ်မၤအါအဃိနီၤ, အဃိသတးဒီးန့ၣ်ဒီး တနံၤညါအံၤဒီး ယကဟံးလိာ်ဟံးဃီၤန့ၢ်ညီလၢ KIC အတၢ်ကစီၣ်နီၤ, ဖဲ post လီၤဝဲဒၣ်မဟါအနံၤ မဟါတနံၤနီၤ အတၢ်ကစီၣ်တခါအံၤန့ၣ်လီၤ. နီၤ တၢ်ကစီၣ်န့ၣ်နီၤ ကွဲးလီၤဝဲဒၣ်ဖဲမဟါတနံၤနီၤ, ဖဲလါ August 7 သီနီၤ, ဖဲလါ August 7 သီ 2020 နီၤ, တၢ်ကစီၣ်ခိၣ်တီတဲဝဲလၢ ဆီထံၣ်ကီၢ်ဆၣ်ပူၤ ပှၤတီခိၣ်ရိၣ်မဲ တၢ်ပာ်ဖျါထီၣ်သးခံဂၤလၢပၢၤကီၢ်ဖီၣ်ဃးအံၤ တၢ်ပျၢ်က့ၤလံ တဲဝဲဒၣ်နီၤ, အခီပညီပှၤတိခိၣ်န့ၣ်နီၤ, ယသံကွၢ်သံဒိးက့ၤယသကိးအိၣ်တဂၤနီၤ, လၢ Facebook ပူၤ အဝဲတဲယၤနီၤ, တိခိၣ်န့ၣ် ပှၤကဟံးဝဲဒၣ်အရ့န့ၣ်သၢဂၤ, ဘၣ်ဆၣ်နာ်က့ၤဒီး တုၤမ့ၢ်လၢပှၤက့ၤကိးဝဲဒၣ်ဘျီန့ၣ်နီၤ, ပှၤက့ၤကိးက့ၤဝဲဒၣ်ထဲခံဂၤလီၤ. အဝဲတဂၤန့ၣ် ပှၤတဟံးအီၤရ့နီတမံၤဘၣ်နီၤ, အဝဲဒၣ်စဲလဲက့ၤယၤဒ်န့ၣ်န့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်ဒ်အံၤနီၤ, KNU ကညီဒီကလုာ်စၢဖှိၣ်ကရၢ ချၢၣ်လွံၢ်ထူၣ်ကီၢ်ရ့ၣ်နီၤ, ဆီထံးကီၢ်ဆၣ် ပကိကီၢ်ခီဒိၣ်နီၤ, စွ့ၤက့ၣ်ကီၢ်ဆၣ်အပူၤနီၤ, ဒ်သိးပယီၤသုးကထုးကွံာ်သးအဂီၢ် ဖဲမဟါ လါ August 6 သီ, အခီပညီတၢ်ကစီၣ်တခါအံၤကွဲးဝဲဒၣ်ဖဲ 7 သီနီၤ, အဃိသတးန့ၣ် သူဝဲဒၣ်တၢ်ကတိၤလၢဖဲမဟါ လါ August 6 သီ ဂီၤခီအဆၢကတီၢ် လီၢ်ကဝီၤဖိမၤဝဲဒၣ်တၢ်ပာ်ဖျါထီၣ်နီၤ, တၢ်ဘၣ်သးအံၤ ဖဲန့ၣ် ပှၤလၢအတီခိၣ်ရိၣ်မဲခံဂၤ ဘၣ်တၢ်ဖီၣ်အီၤဒီးက့ၤကိး အဝဲသ့ၣ်ဆူစွ့ၤက့ၣ်ကီၢ်ဆၣ် ပၢၤကီၢ်ရူၢ် ဒီးဖဲတနံၤအံၤ မုၢ်ထူၣ်အဆၢကတီၢ် တၢ်ပျၢ်က့ၤအဝဲသ့ၣ်လံအဂ့ၢ်န့ၣ် ပသ့ၣ်ညါဘၣ်န့ၣ်လီၤ. အဝဲန့ၣ် KIC နီၤ, ကညီတၢ်ကစီၣ်ပာ်ဖျါဝဲဒၣ်တၢ်ကစီၣ်အခိၣ်တီဒ်န့ၣ်န့ၣ်လီၤ. ဒီးကွဲးဝဲကဒီးဆူမဲာ်ညါဒ်အံၤ, မုၢ်တြီၢ်ကီၢ်ရ့ၣ်နီၤ, ဒွဲၣ်လိကီၢ်ဆၣ် ပိလိထၣ်သဝီ နီၢ်မုၢ်နီၢ် ဘၣ်တၢ်ခးသံအီၤအံၤ ဒ်သိးကဒိးန့ၢ်ဘၣ်တၢ်တီတၢ်တြၢ်အဂီၢ်ဒီး တၢ်အိၣ်မူတၢ်ဘံၣ်တၢ်ဘၢကအိၣ်အဂီၢ်, ဒ်သိးပယီၤသုးကထုးကွံာ်သးအဂီၢ် ဖဲမဟါဂီၤခီအဆၢကတီၢ်န့ၣ် ဆီထံးကီၢ်ဆၣ်အပူၤ သဝီ 16 ဖျၢၣ် ပှၤနီၣ်ဂံၢ်ကအိၣ် 200 ဘျဲၣ် မၤဝဲတၢ်ပာ်ဖျါထီၣ်သးန့ၣ်လီၤ. အခီပညီဝဲအံၤဒ်သိးဒီး ဒီပုၢ်ဒီဝဲၢ်သ့ၣ်တဖၣ်ကသ့ၣ်ညါ တၢ်ဂ့ၢ်လၢအကဲထီၣ်သးအခီၣ်ထံးခီၣ်ဘိသ့ၣ်တဖၣ်န့ၣ်လီၤ. Sorry, မ့ၢ်ကသံဘၣ်ဖုးအါတၢ်အံၤ, ဖးဖးဖးတၢ်, မ့ၢ်သံဒီးကမၣ်ကၠီဘၣ်ဒိလၢအသီတဘျီ, ကွဲးဝဲဒၣ် အဝဲသ့ၣ်နီၤ စးထီၣ်ဟးထီၣ်ပာ်ဖျါထီၣ်အသးဖဲ စလူဆီသဝီပူၤ, ဒီးရဲၣ်ကျဲၤပာ်ဝဲ လၢကပာ်ဖျါထီၣ်တၢ်ဘၣ်သးဖဲ ဒီးစယ့ၣ် ကၠိၣ်ဆီဒီး ကွ့စ့ၣ်တၢ်လီၢ်လွံၢ်တီၤအံၤအခါ ဖဲလဲၤတုၤလၢ ကၠိၣ်ဆီတၢ်လီၢ်အကတီၢ် မုၢ်ဃ့ၢ်လီၤ 2 နၣ်ရံၣ်ဃၣ်ဃၣ်န့ၣ် ပၢၤကီၢ်သုးက့ၤကိးဝဲဒၣ် ပှၤလၢအတီခိၣ်ရိၣ်မဲလၢအမ့ၢ်စီၤအဲၣ်သနါ ဒီးစီၤကံၣ်ဝ့ခံဂၤန့ၣ်လီၤ. အခီပညီန့ၣ်ဒီး အဝဲဒၣ်တၢ်ဂ့ၢ်တၢ်ကျိၤန့ၣ် မၤဝဲဒၣ်သးဒ်န့ၣ်န့ၣ်လီၤ. ဒီးကွဲးကဒီးဝဲဒၣ်ဆူမဲာ်ညါ တဲဝဲဖဲလါယူၤလံ 5 သီအနံၤစ့ၢ်ကီး လၢဒိၣ်ကီၢ်ဆၣ်လီၢ်ကဝီၤသဝီဖိ 800 ဘျဲၣ် နီၤဖးလီၤအသးလၢတၢ်လီၢ်ခံတီၤ ဒီးကိးသတြီထီၣ်ဝဲ လၢအမ့ၢ် တၢ်မၤသံဝဲနီၢ်မုၢ်နီၢ် ဒီးပှၤအဂၤတဖၣ် ဟံးဂ့ၢ်ဝီဖျိဖျိဖျါဖျါတဘျီဃီ. အဝဲန့ၣ်မ့ၢ်ဝဲဒၣ်ပှၤကညီလၢပာ်ဖျါထီၣ်သ့ၣ်တဖၣ် နီၢ်ကိးသတြီဝဲဒၣ်တၢ်ကတိၤဒ်န့ၣ် တၢ်ဒုး တၢ်ထီၣ်ဒုးကလုာ်ဒူၣ်ဟီၣ်ကဝီၤ ဒီးမၤသံမၤဝီကလုာ်ဒူၣ်ဖိ တၢ်ကဆိကတီၢ်ကွံာ်အီၤတဘျီဃီ. ကမျၢၢ်န့ၣ်ကိးထီၣ်ဝဲဒၣ်ဃူဃူ ဒ်န့ၣ် ဝံၤလီၤန့ၣ် ကွဲးကဒီးဝဲဒၣ် ပယီၤပဒိၣ်သုးမၤဘၣ်ဒိပှၤဂ့ၢ်ဝီခွဲးယာ် တၢ်ကဟံးအီၤဂ့ၢ်ဝီတဘျီဃီ. ကွဲးကဒီးဝဲဒၣ်ဆူမဲာ်ညါ ကမျၢၢ်ကပူၤဖျဲးဒီးတၢ်ဘၣ်ယိၣ်သးပျံၤ ပယီၤပဒိၣ်မၤဖျါထီၣ်တၢ်အၢၣ်လီၤလံာ်ဃံဃာ်တဘျီဃီ. ကမျၢၢ်တၢ်အိၣ်မူတၢ်ဘံၣ်တၢ်ဘၢကအိၣ်အဂီၢ် ပယီၤသုးပဒိၣ်ဟးထီၣ်ကွံာ် ပဟီၣ်ကဝီၤပူၤတဘျီဃီ သ့ၣ်တဖၣ်အံၤ ဃ့ထီၣ်ဝဲဒၣ် ဒီးမၤဝဲဒၣ်တၢ်ပာ်ဖျါထီၣ်သးန့ၣ်လီၤ. အဝဲအံၤကွဲးဝဲဒၣ်ဘၣ်ဃးဒီးကမျၢၢ်လၢအလဲၤပာ်ဖျါထီၣ်သးသ့ၣ်တဖၣ်ဒီးကိးသတြီဝဲဒၣ်တၢ်ကတိၤ ဒ်သိးဒီးယတဲပျးဂုာ်တမူတကိးသ့ၣ်တဖၣ်န့ၣ်လီၤ. ဒ်န့ၣ်အသိး အပူၤကွံာ်လါယူၤလံ 22 သီအနံၤစ့ၢ်ကီး နီၢ်မုၣ်နီၤဘၣ်တၢ်ခးသံအမဲာ်ညါ ဖၣ်ပူၣ်ဟီၣ်ကဝီၤပူၤ တၢ်ခးသံဝဲဒၣ် KNU သ့ၣ်ပှၢ် ပှၤမၤတၢ်ဖိ ဝံၤဘျီန့ၣ် တၢ်ခးသံဝဲဒၣ်လီၢ်ကဝီၤခိၣ်နၢ်အဂၤတဂၤ ဒီးပယီၤသုးခးလီၤကျိဖးဒိၣ်လီၤတဲာ်ဘၣ် ဒိဘၣ်ထံးဝဲဒၣ်လီၢ်ကဝီၤဖိတဖၣ်အဖီခိၣ် ဒ်သိးကဒိးန့ၢ်ဘၣ်တၢ်တြီတၢ်တြါအဂီၢ် မုၢ်တြီၢ်ကီၢ်ရ့ၣ်ဒွဲၣ်လိၤကီၢ်ဆၣ်ပူၤ လီၢ်ကဝီၤဒူသဝီဖိခဲလၢာ် 1500 ဘျဲၣ် လဲၤပာ်ဖျါထီၣ်အသးလၢပယီၤသုးကလၢၤလွံၢ်ခါအမဲာ်ညါစ့ၢ်ကီးန့ၣ်လီၤ. အဝဲန့ၣ်ဒီးအဝဲကွဲး ဒုးနၢ်ပၢၢ်ထီၣ်က့ၤဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ် ဘၣ်မနုၤပှၤဘၣ်လဲၤကိးသတြီထီၣ်အဂ့ၢ်အကျိၤ ကွဲးကဒီးဝဲဒၣ်ဖဲအပူၤကွံာ်လါယူၤလံ 16 သီအနံၤန့ၣ် မုၢ်တြီၢ်ကီၢ်ရ့ၣ်ဒွဲၣ်လိၤကီၢ်ဆၣ်ပိလိထၣ်သဝီဖိ နီၢ်မုၣ်နီၤအသးနံၣ် 40 နံၣ်အံၤ ပယီၤသုးကလၢၤနီၣ်ဂံၢ် 8 လၢအအိၣ်ခူသူၣ်ထၣ် ပၢဆှၢရဲၣ်ကျဲၤ သုးဝဲၤလီၢ်ခိၣ်သ့ၣ် စကခ စုဒုၣ်စုတီၤဖီလာ် ခီၣ်ချ့သုး ခမရ 409 သုးဖိလၢအမ့ၢ် မီၢ်သါမိလွဲၤ ဒီး မ့ၢ်အ့သူ ခံဂၤအံၤ ခးသံဝဲဒၣ်နီၢ်မုၣ်နီၤဒီး ဘ့ၣ်လီၤဟံးဝဲဒၣ်အတၢ်ထူးတၢ်တီၤအဂ့ၢ်န့ၣ် လီၢ်ကဝီၤဖိတဖၣ်စံးဝဲလီၤ. အဝဲအံၤန့ၣ် ယိၤတဲဒၣ် ထောက်ခွာ မ့ၢ်နီၤ ဒုးသ့ၣ်နီၣ်ထီၣ်က့ၤပှၤဘၣ်ဃးဒီးတၢ်ဂ့ၢ်တၢ်ကျိၤဘၣ်မနုၤဃိ ပှၤသဝီဖိသ့ၣ်တဖၣ်န့ၣ် ဘၣ်လဲၤကိးသတြီထီၣ်အဂ့ၢ်အကျိၤ ခီဖျိလၢအဂ့ၢ်အကျိၤန့ၣ် ဟဲသးလၢ နီၢ်မုၣ်နီၤ ဘၣ်တၢ်ခးသံအီၤလီၤရၢၢ်လီၤစၢၢ်န့ၣ်လီၤ. ဘၣ်ဃးဒီးတၢ်ကဲထီၣ်သးအံၤ ပှၤလၢအမၤကမၣ်တၢ် ပယီၤသုးဖိ မီၢ်သါမိလွဲၤ ဒီး ဟ့မ့ၢ်သူခံဂၤအံၤန့ၣ် ဖဲလါယူၤလံ 29 သီအနံၤန့ၣ် သုးကွီၤဘျီၣ်ရူ သမံသမိးဝဲဒၣ် ဒီးတၢ်စံၣ်ညီၣ် ဝံသးစူၤ ဒီးတၢ်စံၣ်ညီၣ်ဝဲတၢ်ကမၣ်လၢအဒိၣ်ကတၢၢ်အဂ့ၢ်န့ၣ် ပယီၤသုးတၢ်ကစီၣ် လၢအမ့ၢ်အတီတၢ်ဘိးဘၣ်ရၤလီၤကရူၢ်အံၤ ဖဲအပူၤကွံာ် လါယူၤလံ 31 သီအနံၤန့ၣ် ထုးထီၣ်ဘိးဘၣ်ရၤလီၤဝဲန့ၣ်လီၤ. ဘၣ်ဆၣ်တတဲဝဲဒၣ်ဘၣ် လၢပယီၤသုးခံဂၤအံၤ တၢ်စံၣ်ညီၣ်လၢအဒိၣ်ကတၢၢ်န့ၣ် တဲဝဲဒၣ်ဒ်န့ၣ် ဒီးစံၣ်ညီၣ်ဝဲဒၣ်ပှဲၤနံၣ်ပှဲၤသီပှဲၤလါမနုၤအကမၣ် အတၢ်ကမၣ်ပှဲၤထံၣ်ပှဲၤမီလဲၣ် ပတနၢ်ဟူလၢပယီၤသုး လၢပှၤဟ့ၣ်တၢ်ကစီၣ်သ့ၣ်တဖၣ်န့ၣ် ပာ်ဖျါဝဲဒၣ်လီၤတံၢ်လီၤဆဲးဘၣ်ဃးဒီးတၢ်ဂ့ၢ်တၢ်ကျိၤတခါအံၤ နီတမံၤဘၣ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢအကဲထီၣ်သးဖဲလါထီၣ် 6 သီ တၢ်ဂ့ၢ်လၢအကဲထီၣ်အသး အခီၣ်ထံးခီၣ်ဘိဃီန့ၣ် မ့ၢ်ဝဲဒၣ်တၢ်ခးသံနီၢ်မုၣ်နီၤ ဝံၤဘျီန့ၣ် ကမျၢၢ်သ့ၣ်တဖၣ်န့ၣ် စးထီၣ်ဟူးဂဲၤ စးထီၣ်ဟူးဂဲၤ စးထီၣ်ဟူးဂဲၤဝဲဒၣ် တုၤဝဲဒၣ်ဖဲမဟါတဟါ လါထီၣ် 6 သီအနံၤ သဝီဖိသ့ၣ်တဖၣ်ပာ်ဖျါထီၣ်အသး ဒီးဘၣ်တၢ်ဖီၣ်ဝဲဒၣ်ပှၤတီခိၣ်ရိၣ်မဲန့ၣ်ခံဂၤဒီး ဖဲလါထီၣ် 7 သီမဟါတနံၤ ဘၣ်တၢ်ပျၢ်ကွံာ်အီၤလံန့ၣ်လီၤ. အဃိသတးဒီးယတဲတုၤဖဲဘျီ ယနီၣ်ဘၣ်လၢယလဲၤဟးလၢ အဝဲဒၣ် ပခိၣ်ပနၢ်တဂၤအဒၢး အဟံၣ် အဝဲဒၣ်ကျးလီၤဃာ်ဝဲဒၣ်လံာ်မဲာ်ဖျၢၣ်န့ၣ် ဝံသးစူၤယတိၢ်တန့ၢ်ဘၣ်နီၤ မ့ၢ်ထီဝဲဒၣ်စးထီၣ်ဖဲလဲၣ် အလီၢ်ခံဖဲလဲၣ်ယတိၢ်တန့ၢ်ဘၣ်. ဘၣ်ဆၣ်နီၤ တၢ်လၢယတိၢ်န့ၢ်န့ၣ် တဲဝဲဒၣ်လၢ ပဒူပဒါသုး ပသုးပဒါဒူ အဃိသတးဒီးတၢ်ကတိၤတထံၣ်န့ၣ် ယဆိကမိၣ်သးလၢမ့ၢ်ဝဲတီဝဲသပှၢ်ကတၢၢ် လိၤလိာ်သးဒီးဆၢကတီၢ်ခါအံၤလီၤ. အခီပညီပမ့ၢ်ဒူန့ၣ် ပဒုၣ်ပဒါန့ၣ် ပျံၤပှၤလီၤ. ပကဘၣ်ဒူလီၤ. အဃိသတးန့ၣ် ခါခါန့ၣ် ပထံၣ်ဘၣ်လၢပှၤကညီဖိသ့ၣ်တဖၣ်ဂဲၤဆၢထၢၣ်ကိးသတြီထီၣ် လၢတၢ်လီၢ်အါပူၤအါတီၤ တၢ်ပျံၤတၢ်ဖုးတအိၣ်ဘၣ်. အဝဲအံၤန့ၣ် မ့ၢ်တၢ်ဖံးတၢ်မၤတခါလၢ လီၤစံးထီၣ်ပတြၢၤဒိၣ်မး ဒ်သိးဒီးယတဲတၢ်ကစီၣ်လၢအပူၤကွံာ်အသိး ယိၤဒိၣ်ကီၢ်စဲၣ်သနာ်က့ နီၢ်စံၣ်ထီၣ်ကွံာ်ဝဲဒၣ်ပယီၤသုး လၢအဟီၣ်ကဝီၤစ့ၢ်ကီး အဃိသတး ခါခါအံၤဟဲက့ၤဝဲဒၣ်လၢပပှၤကလုာ် ပှၤကညီသ့ၣ်တဖၣ်အကျါလံစ့ၢ်ကီး နီၢ်ပကဘၣ်ဒူ ပမ့ၢ်ဒူဘျီန့ၣ် ပဒုၣ်ဒါန့ၣ်ပျံၤပှၤ အဝဲန့ၣ်လီၤတံၢ်လီၤဆဲးလီၤ. မ့ၢ်တုၤလၢပမ့ၢ်ပျံၤကဒါတၢ်တဘျီန့ၣ် ပဒုၣ်ပဒါန့ၣ်ကမၤနၢၤပှၤ ခီဖျိလၢ ပသုးန့ၣ်ပဒါဒူန့ၣ်လီၤ. အဃိသတးဒီးတၢ်ကတိၤတထံၣ်အံၤန့ၣ် မ့ၢ်တၢ်ကတိၤလၢဘၣ်ယသူၣ်ဘၣ်ယသးဒိၣ်မးနီၢ် ပဒူပဒါသုး ပသုးန့ၣ် ပဒးဒူၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ဖဲ မဟါတဟါတနံၤလၢအကဲထီၣ်သး ဒီးယဟံးန့ၢ်ဝဲဒၣ်လၢ KIC အတၢ်ကစီၣ်ဟဲဒုးသ့ၣ်ညါက့ၤတမူတကိးသ့ၣ်တဖၣ် စံးဘျုးစံးဖှိၣ်ဘၣ် KIC အ web page ဒိၣ်မး လၢရၤလီၤတၢ်ကစီၣ်တခါအံၤလၢပှၤကညီကျိာ်န့ၣ်လီၤ. ဒီးယဟံးန့ၢ်ဒုးသ့ၣ်ညါက့ၤ တမူတကိးသ့ၣ်တဖၣ်တဘျီကဒီးဘၣ်ဃးဒီးတၢ်ဂ့ၢ်အဝဲအံၤန့ၣ်လီၤ. တနၤညါအံၤ ပာ်ဖျါထီၣ်ဒုးသ့ၣ်ညါဆိတမူတကိးထဲအံၤလီၤ. တၢ်ဘျုးလီၤ.